နံၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ် ယကဟံးန့ၢ်ကဒီးဝဲဒၣ်ဖိသၣ် လၢအလဲၤခးတၢ်လၢကၠိတဂၤ တၢ်ကစီၣ်ပိာ်ထွဲတခါ တၢ်ကစီၣ်တခါအံၤန့ၣ်ဒုး ပှၤတၢ်ကစီၣ်ကွဲးလီၤဝဲဒၣ်ကိးခါဒဲးဃၣ်ဃၣ်လီၤ. ယဆိကမိၣ်သးကမ့ၢ်တၢ်ဂ့ၢ်တၢ်ကျိၤလၢအဝဲ ဒုးကဲထီၣ်တၢ်သူၣ်ဒိၣ်သးဖျိးဒီးနုာ်လီၤခးတၢ်လၢကၠိပူၤအဂ့ၢ်အကျိၤလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ကစီၣ်တခါအံၤ ဟံးန့ၢ်လၢ မတ္ထိၡူၼ် online ကွဲးလီၤဝဲဒၣ်အခိၣ်တီတဲဝဲဒၣ် ตำรวจคลี่ปมติดศูนย์ภาษาไทย ต้นเหตุกราดยิง เพื่อนรักเคยบ่นส่งงานครบแต่ไม่ได้แก้เกรด တဲဝဲဒၣ်လၢပၢၤကီၢ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်ဖိသၣ်တဂၤအံၤ အဂ့ၢ်အကျိၤလၢအဘၣ်လဲၤခးတၢ်လၢကၠိပူၤ ပတီၢ်တုၤလၢကၠိသရၣ်သံဒီးသကိးသံန့ၣ် တၢ်ဂ့ၢ်န့ၣ် တဲဝဲဒၣ်ဘၣ်တဘၣ်ကဟဲသးခီဖျိလၢ တၢ်ဖိသၣ် 14 နံၣ်တဂၤအံၤန့ၣ် အဝဲမၤလိဝဲဒၣ် subject တဘ့ၣ်ကိးဝဲဒၣ်လၢ ภาษาไทย အ subject တဘ့ၣ်န့ၣ် ကၠိသရၣ်ဟ့ၣ်အီၤဝးလိ အဃိသတးဒီးန့ၣ် ပၢၤကီၢ်တယာ်ဝဲဒၣ်ဘၣ်တဘၣ် ကမ့ၢ်တၢ်ဂ့ၢ်လၢအဝဲသးတမုာ်ဘၣ်ဒီး လဲၤခးတၢ်လၢကၠိပူၤန့ၣ်လီၤ. ဘၣ်မနုၤအဃိဒ်လဲၣ် တဲဝဲဒၣ်အသကိးန့ၣ် နၢ်ဟူဘၣ်ဝဲဒၣ်လၢတၢ်ဖိသၣ် 14 နံၣ်တဂၤအံၤ အတဲပၠးဂုာ်အသကိးတၢ်ဂ့ၢ်တၢ်ကျိၤ တဲဝဲဒၣ်လၢ ကၠိသရၣ်မၢလီၤပှၤမၢပမၤတၢ် ပလဲၤဆှၢန့ၢ်အီၤခဲလၢာ်ခဲဆ့လံ. ဘၣ်ဆၣ်သနာ်က့ဒီးန့ၣ်ဒီး အ grade ခီန့ၣ်ဒီး တဟ့ၣ်က့ၤပှၤဘၣ်နီၤ ပလဲၤဘှီက့ၤတန့ၢ်ဘၣ်. ဟ့ၣ်ပှၤလၢဝးလိဒံးလီၤ. အဃိသတးဒီးန့ၣ် တၢ်လၢဝးလိန့ၣ် အခီပညီနၤန့ၣ် နလီၤတဲာ်လီၤ subject တဘ့ၣ်န့ၣ် ဘၣ်တဘၣ်န့ၣ် ပၢၤကီၢ်တယာ်ဝဲဒၣ်လၢကမ့ၢ်တၢ်ဂ့ၢ်တခါအံၤလီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 8 8 2026 ဖဲမုၢ်ဆါခီ 12 နၣ်ရံၣ် 31 ပနံးဖဲအပူၤကွံာ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 8 သီ လၢပျဲဘၣ်အပၢၤကီၢ်ရူ ပျဲဘၣ်န့ၣ်ဒီး ခီပညီတၢ်လီၢ်လၢကၠိတဖျၢၣ်လဲၤသူၣ်လီၤသးအလီၢ်န့ၣ် လၢ နွံထဘူရံ န့ၣ် ပှၤမၤတၢ်ကစီၣ်ပာ်ဖျါဝဲဒၣ်ကကးအံၤ တဲဝဲဒၣ်လၢပှၤဖိသၣ်ကၠိဖိလၢအမၤလိသကိးဘၣ်တၢ်ဒီးပှၤလၢအခးသံတၢ်တဂၤအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ပၢၤကီၢ်ကိးအီၤ တဂၤဘၣ်တဂၤ တဂၤဘၣ်တဂၤ အခီပညီပၢၤကီၢ်ဘၣ်သံကွၢ်သံဒိးမး ဒီးပှဲၤနသ့ၣ်ညါလီၤသးဒီး ပှၤကၠိဖိလၢအခးသံတၢ်တဂၤအံၤန့ၣ် ဒိၣ်ဆံးဆံးအါလဲၣ် ပှၤကၠိဖိလၢအခးသံတၢ်တဂၤအံၤန့ၣ် မ့ၢ်အကအုကကွါတဲပၠးဂုာ်သုလၢတၢ်ဂ့ၢ်တၢ်ကျိၤလီၤတိၢ်လီၤဆီတမံၤမံၤကဧါ ကန့ၣ်မး ပၢၤကီၢ်ဘၣ်ဃုသံကွၢ် ကဃဲၣ်လီၤက့ၤဝဲဒၣ်တၢ်အဆၢသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တၢ်ကစီၣ်တခါအံၤကွဲးထီလၢကဲဆီဘၣ်တဲဝဲဒၣ် တၢ်ကစီၣ်န့ၣ် ပာ်ဖျါဝဲဒၣ်လၢပှၤဖိသၣ် 14 နံၣ်တဂၤအံၤန့ၣ် လၢနဘၣ်တၢ်ပာ်ဖျါမံၤဘၣ် တၢ်အညါဘီၣ်တလၢဒံး 14 နံၣ်လၢအခးတၢ်တဂၤအံၤန့ၣ် တချုးလၢအဝဲလဲၤခးတၢ်လၢကၠိဘၣ်န့ၣ် တဲဝဲဒၣ်အဝဲလူၤဃုစးဝဲဒၣ်ကၠိသရၣ်တဂၤဃီလၢတၢ်တဒုးဖျိအီၤ ภาษาไทย အ subject ဘၣ်အံၤန့ၣ်လီၤ. ဘၣ်အတီၢ်တဲဝဲဒၣ်လၢကၠိသရၣ်တဂၤန့ၣ် တၢ်တနံၤန့ၣ် အတၢ်တဟဲသိၣ်လိတၢ်ဘၣ် တဲဝဲဒၣ် အဃိသတးဒီးန့ၣ် တဲဝဲဒၣ်လၢ ဖဲအပူၤကွံာ်န့ၣ်ဒီး ကၠိသရၣ်တဂၤအံၤ အဝဲဟ့ၣ်ဝဲဒၣ်တၢ်ဖိသၣ် 14 နံၣ်တဂၤအံၤန့ၣ် လၢ ภาษาไทย အ subject န့ၣ် တဖျိဘၣ်. အဃိသတးဒီးန့ၣ်ဒီး န့ၢ်ဝဲဒၣ် grade 0 လီၤ. လီၤတဲာ်လံလၢတၢ်တဘ့ၣ်န့ၣ် နဖျိထီၣ်ဆူမဲာ်ညါတသ့ဘၣ် ကကန့ၣ်န့ၣ် ဒီးတခါဒီးက့ၤ တၢ်ကစီၣ်တဲဝဲဒၣ်လၢ ပှၤဖိသၣ် 14 နံၣ်တဂၤအံၤအဖံလၢအပၢ်တကပၤန့ၣ် မ့ၢ်စ့ၢ်ကီးဝဲဒၣ်ကၠိသရၣ်လီၤ. အဃိန့ၣ် ယဆိကမိၣ်သးဘၣ်ဒီးကသ့ၣ်ညါဝဲဒၣ်လၢအလံာ်တဖျိဘၣ် မ့တမ့ၢ်ဘၣ်ခီန့ၣ်ဒီး တခါခါအသးတမုာ်ဘၣ်နၤ တဲဝဲဒၣ် အဃိသတးဒီးန့ၣ်ဒီး မ့ၢ်ကဒိဘၣ်ဖုးအလံာ်ဃီဧါ လၢတၢ်ဂ့ၢ်တၢ်ကျိၤတခါခါသ့ၣ်သ့ၣ်တဲဝဲဒၣ် တၢ်ကစီၣ်န့ၣ် တဲဝဲဒၣ် ทำให้ตำรวจเร่งสอบสวนขยายผลว่า เรื่องผลการเรียนและครูผู้สอนจะเป็นส่วนหนึ่งของแรงจูงใจหรือไม่ ပၢၤကီၢ်န့ၣ် တယာ်ဝဲဒၣ်မး လၢအသးတမုာ်ကၠိသရၣ်ဘၣ်တၢ်ဂ့ၢ် ခီဖျိလၢတၢ်ဟ့ၣ်အီၤ 0 လၢ ภาษาไทย subject တခါန့ၣ်ဧါ ဒီးလၢအတၢ်ဖံးလိမၤလိအဂ့ၢ်ကျိၤ မ့ၢ်တၢ်ဂ့ၢ်လၢ အဝဲဘၣ်လဲၤခးတၢ်တခီဧါ ပၢၤကီၢ်န့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ นอกจากนี้ยังมีรายงานว่า ขณะที่ผู้ก่อเหตุลงมือนั้น ได้ออกจากอาคาร 5 ไปยังอาคาร 4 ของอาคาร 4 เพื่อติดตามตัวครูสอน แต่หาไม่เจอ จนผู้ก่อเหตุยิงปืนขึ้นฟ้าสามนัด และยิงตัวเองเสียชีวิต တၢ်ကစီၣ်န့ၣ် ပာ်ဖျါကဒီးဝဲဒၣ်ကကအံၤ တဲဝဲဒၣ်လၢပှၤကၠိဖိ 14 နံၣ်တဂၤအံၤ ခးတပျုာ်ခးတပျီၤတၢ်လၢကၠိ ဝံၤဘျီန့ၣ် ခးသံကွံာ်ဝဲဒၣ်ကၠိသရၣ်ဒီး အတမူတကိးသ့ၣ်တဖၣ်တဘျုးဂၤလၢဘၣ်ဒိဘၣ်ထံးန့ၣ် ခးဝဲဒၣ်ဝံၤဘျီန့ၣ် အဝဲလဲၤဝဲဒၣ်လၢအဝဲဒၣ် တၢ်သူၣ်ထီၣ်လၢအဂၤတဖျၢၣ် အဝဲအိၣ်ဝဲဒၣ်လၢတၢ်သူၣ်ထီၣ်နီၣ်ဂံၢ် 5, အဝဲလဲၤဝဲဒၣ်လၢတၢ်သူၣ်ထီၣ်နီၣ်ဂံၢ် 4, လဲၤဃုကဒီးဝဲဒၣ်ကၠိသရၣ်လၢတၢ်ဟ့ၣ်အီၤ zero တဂၤအံၤန့ၣ်လီၤ. ဃုဝဲဒၣ်တဘၣ်ဘၣ် တဲဝဲဒၣ်. အဃိသတးဒီးန့ၣ် လၢခံအဝဲခးထီၣ်ဝဲဒၣ်ကျိလၢမူခိၣ်န့ၣ် သၢထံၣ်ဝံၤဘျီန့ၣ် ခးသံကွံာ်အသးန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် ขณะที่เพื่อนร่วมห้องให้ข้อมูลว่า ผู้ก่อเหตุเคยติดศูนย์ในวิชาภาษาไทยจริง ซึ่งเป็นครั้งแรกที่ได้เกรดศูนย์หรือสอบตก အတကိးန့ၣ် ပာ်ဖျါဝဲဒၣ်တဲဝဲဒၣ်မ့ၢ်ပှၤဝဲအံၤန့ၣ် လၢ ภาษาไทย အ subject န့ၣ် သရၣ်ဟ့ၣ်အီၤ zero လၢအပူၤကွံာ်လံတဲဝဲဒၣ်. အဃိသတးဒီးန့ၣ် နပှၤဝဲအံၤ ပမ့ၢ်ဘၣ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် ပှၤဝဲန့ၣ် တဖျိထီၣ်အတီၤလၢၤဘၣ်. အိၣ်လၢဃိးတီၤကထီၣ်လၢခွံတီၤဃီန့ၣ် ထီၣ်တသ့လၢၤဘၣ်. ဘၣ်မနုၤအဃိသတးလဲၣ် ကၠိသရၣ်တဂၤအံၤန့ၣ် တၢ်တမၢအလဲၤဘှီဘၣ်က့ၤ အ grade က့ဘၣ်တဲဝဲ. မ့ၢ်တဲကကါအံၤန့ၣ်ဒုး သရၣ်တဂၤတၢ်မၤအီၤဘၣ်ဒိဆါတစဲးဖိက့နၤ ဝံၤဘျီန့ၣ် တဲဝဲဒၣ် โดยที่ผ่านมา แม้ผลการเรียนภาษาไทยจะไม่ได้อยู่ในระดับดีมาก แต่ไม่เคยสอบตกมาก่อน လၢအပူၤကွံာ်န့ၣ်ဒုး တဲဝဲဒၣ်လၢအ subject တဘ့ၣ်အံၤ ภาษาไทย န့ၣ်ဒီး အဝဲမ့ၢ်တန့ၢ်အမးဂ့ၤဂ့ၤဘၣ် ဘၣ်ဆၣ်သနာ်က့ဒီး တန့ၢ် zero နီတခီၣ်ဘၣ်မး. အဃိသတးဒီးန့ၣ်ဒီး တဲဝဲဒၣ်လၢ ไม่เคยสอบตกมาก่อน และผู้ก่อเหตุเคยเล่ากับเพื่อนว่าส่งงานครบแล้ว แต่ไม่เข้าใจว่าเหตุผลใด จึงยังไม่สามารถแก้เกรดได้ လၢအကတၢၢ်န့ၣ် ကွဲးက့ၤဝဲတဲဝဲဒၣ်ပှၤလၢအခးသံတၢ်တဂၤ ကၠိဖိ 14 နံၣ်တဂၤအံၤန့ၣ် တဲပၠးဂ့ၤအတကိးတဲဝဲဒၣ်ဒီး ဒ်သိးဒီးပကန့ၢ်ဘှီဘၣ်က့ၤပ zero တဖျၢၣ်န့ၣ်အဂီၢ်န့ၣ်ဒီး သရၣ်မၢပှၤ ပဘၣ်လဲၤဆှၢန့ၢ်အီၤလံာ် န့ၣ်လၢန့ၣ်လၢန့ၣ်လၢန့ၣ် တၢ်လၢသရၣ်လိၣ်ဘၣ်န့ၣ် ပဆှၢန့ၢ်အီၤခဲလၢာ်လံ ဘၣ်မတၤဒ်လဲၣ် တဲဝဲဒၣ်. အတၢ်တဟ့ၣ်သးတၢ်ခွဲးတၢ်ယာ်လၢသးကဘၣ်ဘှီဘၣ်က့ၤသး grade ဘၣ်လဲၣ် တဲဝဲဒၣ်ကကန့ၣ်. အဃိန့ၣ်ဒီးတၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ် မ့မ့ၢ်ဘၣ်ဖုးဒ်သိးဒီးပၢၤကီၢ်အတၢ်တယာ်န့ၣ်ဒီး လီၤဆိကမိၣ်ကဒီးက့ၤ ဘၣ်တဘၣ်ဖိသၣ်န့ၣ်ဒီး ကသူၣ်ဒိၣ်သးဖျိးလၢတၢ်ဂ့ၢ်တၢ်ကျိၤတခါအံၤလီၤ. အတၢ်တိာ်ပာ်န့ၣ် ယဆိကမိၣ်သးကၠိသရၣ်လၢအတၢ်ဟ့ၣ်အီၤ zero တဂၤ မ့ၢ်အိၣ်လၢကၠိပူၤန့ၣ် ဘၣ်တဘၣ် အကသံထဲပှၤတဂၤန့ၣ်လီၤ ယဆိကမိၣ်. ပှၤတဂၤတဘၣ်သံဘၣ်သ့ၣ်သ့ၣ် ယဆိကမိၣ်ကန့ၣ်မး. ခီဖျိလၢဃုဝဲဒၣ်တဘၣ်ဘၣ်န့ၣ် ယဆိကမိၣ်သးဘၣ်ဒီးအဝဲပှၤပှ့ၤဒီးတၢ်ပတၢ်လ့ဃီၤဝဲဒၣ်ကျိထံၣ်န့ၣ် တၢ်ကျိချံဖျၢၣ်ကတုၤ 100 ဃီဒီး ခဲလၢာ် 98 ဖျၢၣ်ညါဒီး အဃိသတးဒီးန့ၣ် ဒုးနမၤတဘၣ်ဘၣ်. တၢ်ကစီၣ်န့ၣ်ဒီးကွဲးဒီးပာ်ဖျါဝဲဒၣ်ကကန့ၣ်လီၤ. ကဲ ယကတဲက့ၤဖဲမနၤတစဲးဖိ တၢ်ကစီၣ်အိၣ်တခါလၢယတဲဂုာ် အဝဲဒၣ်လၢ တံၤသကိးလၢဖိသၣ်န့ၣ် တဲတၢ်ဒီးအမိၢ်လၢ အဝဲ လၢ chat အပူၤတခါ, တၢ်တခါန့ၣ် တၢ်ကစီၣ်ဟးထီၣ်ဖဲမုၢ်ဂီၤန့ၣ် တဲဝဲဒၣ်လၢ fake news နီၤ, တၢ်တကုာ်ဒံးအီၤ အဝဲဒၣ်တဲဝဲဒၣ်တမ့ၢ်ဘၣ်, တမ့ၢ်တၢ်ကစီၣ်လၢအမ့ၢ်တီဘၣ် အိၣ်ဒၣ်ပှၤ တၢ်ကစီၣ်မတၤဒ်လဲၣ်ယတိၢ်တန့ၢ်လၢၤဘၣ်, တဲဝဲဒၣ်တမ့ၢ်ပှၤဖိသၣ်တဲတၢ်ဒီးအမိၢ်, အမိၢ်တဲအဖိလၢတၢ်ဂ့ၢ်တၢ်ကျိၤကကန့ၣ် တမ့ၢ်ဘၣ်, တဲဝဲဒၣ်တၢ်တခါန့ၣ် OK မ့မ့ၢ် fake news ဒီး fake news ဒီးယဆိကမိၣ်က့ၤ မ့မ့ၢ်ဘၣ်ဖုးတၢ်ဒ်န့ၣ်သပှၢ်ကတၢၢ်ဒီးအမိၢ်တဂၤဒီး ကမၢန့ၢ်ဆီၣ်ခံအဖိလဲၤဟံးန့ၢ်ကျိမၢ နဖုကျိအိၣ်လၢဒၢးပူၤန့ၣ် လဲၤဟံးန့ၢ်အပတီၢ်တုၤလၢန့ၣ်ဒီး ယဆိကမိၣ်ဒီးတကြၢးဘၣ်မ့ၢ်က့ၤဘၣ်, ဒီးတၢ်ကစီၣ်ဂဲၤကွဲးလီၤက့ၤဝဲဒၣ်ဖဲမုၢ်ဂီၤန့ၣ် တဲဝဲတၢ်တခါန့ၣ် fake news တဲဝဲဒၣ်, အမိၢ်တတဲတၢ်ဒီးအဖိယၤန့ၣ် နီတခီၣ်ဘၣ် တဲဝဲဒၣ်ဒ်န့ၣ်. OK အဝဲအံၤမ့ၢ်ကဒီးဝဲဒၣ်တၢ်ဂ့ၢ်တခါလၢလီၤဆိကမိၣ်ကဒီး လၢအတၢ်ဘၣ်ခးဝဲဒၣ် ကၠိသရၣ်ဒီးသကိးသ့ၣ်တဖၣ်အံၤ ကမ့ၢ်ခီဖျိလၢအဝဲန့ၢ်ဘၣ်ဝဲဒၣ် zero လၢ ภาษาไทย subject အဃိန့ၣ်သ့ၣ်သ့ၣ်ဧါ န့ၣ်လီၤ. OK ထဲထဲအံၤလီၤ တၢ်ဘျုး.